သုဘၣ်မုာ်ထီဘိတက့ၢ်. တနံၤအံၤ ခရံာ်အိၣ်ဖျဲၣ်တၢ်ကစီၣ်န့ၣ်မ့ၢ်ဝဲဒၣ် Christmas Manger လီၤ. ခရံာ်အိၣ်ဖျဲၣ်ကျီၣ်အီၣ်ဆၣ်အလီၢ်အံၤန့ၣ်လီၤ. ဂီၤဖံးအီၣ်တၢ်အလီၢ်အခီပညီ ဖဲခရံာ်အိၣ်ဖျဲၣ် The Meaning of Manger at Christmas အံၤန့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ခရံာ်အိၣ်ဖျဲၣ်ကတီၢ် ပပှဲၤဒီးတၢ်သူၣ်ခုသးခုသူၣ်ဖှံသးညီလီၤ. တၢ်သူၣ်ခုသးခုသူၣ်ဖှံသးညီ သူၣ်ပိၢ်သးဝး ကစၢ်ယွၤအတၢ်ဟဲလီၤအုၣ်က့ၤခီၣ်က့ၤန့ၣ် စးထီၣ်ဒၣ်အသးလၢကျီၣ်တဲကူအပူၤ လၢဂီၤဖံးအီၣ်တၢ်အလီၢ်လီၤ. လၢတၢ်န့ၣ်အဃိ ပကမၤလိသကိး ဂီၤဖံးအီၣ်တၢ်အလီၢ် ဖဲခရံာ်အိၣ်ဖျဲၣ်အဆၢကတီၢ်အခီပညီ, ဒီးပကနုာ်ပၢၢ်နၢ်ဘှါ, ဒီးပကမ့ၢ်ဂီၤဖံးအီၣ်တၢ်အလီၢ် လၢပကစၢ်သးဘိယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်လူၤကၣ်အဆၢဒိၣ် 20 အဆၢဖိ 7 အဆၢဖိ 12 ဒီး 16 န့ၣ်န့ၣ် ယၢၤထီၣ်ဝဲ ဂီၤဖံးအီၣ်တၢ်အလီၢ်လီၤ. ဂီၤဖံးအီၣ်တၢ်အလီၢ် မ့ၢ်တၢ်လၢအရ့ဒိၣ်ဝဲအဃိသတးဒီး လံာ်စီဆှံတဆၢဒိၣ်အပူၤန့ၣ် ယၢၤထီၣ်ဝဲသၢဘျီန့ၣ်လီၤ. အဆၢဖိ 7 အဆၢဖိ 12 ဒီးအဆၢဖိ 16 လၢလံာ်လူၤကၣ်အဆၢဒိၣ် 20 အပူၤန့ၣ်လီၤ. အဆၢဖိ 7 န့ၣ်စံးဝဲဒၣ်, ဒီးဆံးစၢ်န့ၣ် အဖိခွါဝဲၢ်ကိပိာ်ခွါ, ဒီးဘိၣ်ဘံဃာ်အီၤလၢတၢ်ကံးညာ်, ဒီးပုၢ်မံအီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ် လၢဘျီၣ်ပူၤဘၣ်. အဆၢဖိ 12 န့ၣ်စံးဝဲဒၣ်, ဒီးအပနီၣ်မ့ၢ်အံၤ, သုကထံၣ်န့ၢ်ဖိသၣ်ဘၣ်ဘိၣ်ဘံဃာ်အသးလၢတၢ်ကံးညာ်အိၣ်မံလီၤ လၢဂီၤဖံးအီၣ်တၢ်အလီၢ်လီၤ. အဆၢဖိ 17 န့ၣ်စံးဝဲဒၣ်, ဒီးသုကထံၣ်တၢ်, ဒီးတၢ်လၢတၢ်စံးဘၣ်အီၤလၢဖိသၣ်အဂ့ၢ်အကျိၤန့ၣ် အဝဲသ့ၣ်ဘိးဘၣ်သ့ၣ်ညါပှၤအိၣ်သကုၤဆးဒးလီၤ. အဝဲအံၤန့ၣ် မ့ၢ်ဝဲဒၣ် ပကစၢ်သးဘိယ့ၣ်ၡူးခရံာ် အတၢ်အိၣ်ဖျဲၣ်ထီၣ် တမ့ၢ်လၢနီပူၤဘၣ်, မ့မ့ၢ်တမ့ၢ်လၢစီၤလိၤစီၤပၤအိၣ်တၢ်အဟံၣ်ဘၣ်, တမ့ၢ်စ့ၢ်ကီးလၢဘျီၣ်ပူၤဘၣ်, တမ့ၢ်စ့ၢ်ကီးလၢပှၤကဲဒိၣ်ပှၤထူးပှၤတီၤသ့ၣ်တဖၣ်အဟံၣ်ပူၤဘၣ်. မ့မ့ၢ်တခီန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ်လၢကျီၣ်အီၣ်ဆၣ်အလီၢ်အပူၤ, အဃိသတးန့ၣ်ဒီး တၢ်လၢ manger, M-A-N-G-E-R, manger အခီပညီန့ၣ်န့ၣ် ပကမၤလိသကိး ဒ်သိးဒီးပကထံၣ်န့ၢ် တၢ်မ့ၢ်တၢ်တီ လၢပကကဲထီၣ်ဂီၤဖံးအီၣ်တၢ်အလီၢ် လၢပကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝဲအဂီၢ်အံၤန့ၣ်လီၤ. တၢ်ဂ့ၢ်တၢတမံၤအံၤန့ၣ်န့ၣ် မ့ၢ်ဝဲဒၣ် M လီၤ. M is the mark of Christ's birth. ဂီၤဖံးအီၣ်တၢ်အလီၢ် မ့ၢ်ခရံာ်အိၣ်ဖျဲၣ်အတၢ်ပနီၣ်လီၤ. အခီပညီန့ၣ်န့ၣ် that is the mark လီၤ. သုကထံၣ်န့ၢ်တၢ်အပနီၣ်ဒီး ပိာ်မံလီၤအသးလၢဂီၤဖံးအီၣ်တၢ်အလီၢ်လီၤ. အဆၢဖိ 12 န့ၣ်စံးဝဲဒၣ်, ဒီးအပနီၣ်လၢသုဂီၢ်မ့ၢ်အံၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်ထီၣ်အပနီၣ်န့ၣ်န့ၣ် တမ့ၢ်လၢတၢ်ထူးတၢ်တီၤအလီၢ်ဘၣ်, တၢ်စိတၢ်ကမီၤအလီၢ်ဘၣ်, တမ့ၢ်စ့ၢ်ကီးလၢပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒီးပှၤသ့လံာ်တၢ်သိၣ်တၢ်သီ တၢ်လုၢ်ဟံၣ်အပူၤ စီၤပၤအနီပူၤဘၣ်. မ့မ့ၢ်တခီန့ၣ် မ့ၢ်ဝဲဒၣ်လၢ ဂီၤဖံးအီၣ်တၢ်အလီၢ်အံၤန့ၣ်လီၤ. လၢတၢ်န့ၣ်အဃိသတးဒီး ပတၢ်အိၣ်မူန့ၣ်န့ၣ် ကဘၣ်မ့ၢ် mark တၢ်အပနီၣ် လၢပှၤထံၣ် ပကစၢ်သးဘိယ့ၣ်ၡူးခရံာ် ဟဲလီၤအိၣ်ဖျဲၣ်ထီၣ်လၢပဂီၢ်လီၤ. တၢ်လၢတၢ်အပနီၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. အခီပညီ နကပှ့ၤတၢ်တမံၤဂ့ၤတမံၤန့ၣ် နကွၢ်တၢ်အပနီၣ်လၢဘၣ်တၢ်မၤအီၤလၢမတၤလဲၣ်, ဘၣ်တၢ်မၤအီၤလၢထံကီၢ်မတၤလဲၣ်, ဘၣ်တၢ်မၤအီၤလၢတၢ်လီၢ်မနုၤလဲၣ်. အဃိသတးန့ၣ်န့ၣ်ဒီး အဝဲမ့ၢ်တၢ်ပနီၣ်လၢအဟ့ၣ်ပှၤတၢ်လုၢ်တၢ်ပှ့ၤလီၤ. အဃိသတးန့ၣ်ဒီး ပမ့မ့ၢ်ခရံာ်အိၣ်ဖျဲၣ်အီၣ်ဆၣ်အလီၢ်, ကျီၣ်အီၣ်ဆၣ်အလီၢ်အဃိသတးန့ၣ်ဒီး အဝဲပကမ့ၢ်တၢ်အပနီၣ် လၢပှၤဟီၣ်ခိၣ်ဖိကထံၣ်ခရံာ်ဟဲအိၣ်ဖျဲၣ်ထီၣ်လၢပသးကံၢ်ပူၤအံၤန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤအံၤန့ၣ်မ့ၢ်ဝဲဒၣ် A န့ၣ်လီၤ. A အံၤန့ၣ်န့ၣ် ဂီၤဖံးအီၣ်တၢ်အလီၢ် မ့ၢ်တၢ်လၢယွၤသ့သူအီၤသ့ဝဲ တဘျီလၢ်လၢ် လၢယွၤအတၢ်မၤတဖၣ်အပူၤန့ၣ်လီၤ. A အံၤန့ၣ်မ့ၢ်ဝဲဒၣ် A is the availability in God's services လီၤ. အဃိသတးန့ၣ်န့ၣ်ဒီး ပကဘၣ်အိၣ်ကတဲာ်ကတီၤပသးတဘိယူၢ်ဃီ လၢတၢ်ကသ့သူပှၤ လၢယွၤအဘီအမုၢ်တၢ်သးခုကစီၣ်အဂီၢ်န့ၣ်လီၤ. ပကစၢ်သးဘိယ့ၣ်ၡူးခရံာ် အဝဲသ့ၣ်ဟဲဝဲဒၣ် လၢနစၤရ့း, ဝ့ၢ်နစၤရ့း လၢအိၣ်ဝဲဒၣ်လၢပီၣ်လဲၣ်ကၤလံၤလါလီၤ. ဒီးအဝဲသ့ၣ်ဘၣ်ဟဲဝဲဒၣ် ဒီးနီၢ်မၤရံ ဒၢထီၣ်ကစၢ်သးဘိယ့ၣ်ၡူးခရံာ်ဒီး မ့ၢ်တၢ်လီၢ်ဖးယံၤ လၢပှၤလၢအအိၣ်ဒီးအဟုးအသးအဂီၢ်လီၤ. ဒီးအဝဲသ့ၣ်ဆၢဒိးန့ၢ်ဝဲဒၣ် တၢ်လီၢ်တၢ်ကျဲဂ့ၤဂ့ၤ လၢကအိၣ်ဖျဲၣ်ထီၣ်ဘၣ်ဝဲဒၣ် အဖိဝဲၢ်ကိဝဲန့ၣ်လီၤ. ဘၣ်ဆၣ်က့န့ၣ်ဒီး တၢ်အလီၢ်တအိၣ်ဘၣ်. မ့မ့ၢ်တခီန့ၣ်န့ၣ် တၢ်အလီၢ်န့ၣ်အိၣ်ဒၣ်လၢဒၣ် ကျီၢ်အီၣ်ဆၣ်အလီၢ်, လၢကျီၢ်အီၣ်ဆၣ်အလီၢ်တဲကူအပူၤအံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် အဝဲ availability အခီပညီန့ၣ်န့ၣ် အိၣ်ကတဲာ်ကတီၤအသးတဘိယူၢ်ဃီ လၢပကစၢ်သးဘိယ့ၣ်ၡူးခရံာ်ကအိၣ်ဖျဲၣ်ထီၣ်အဂီၢ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် ကဘၣ်အိၣ်ကတဲာ်ကတီၤပသးတဘိယူၢ်ဃီ လၢပှၤကဒိးန့ၢ်ဘၣ်ပကစၢ်သးဘိယ့ၣ်ၡူးခရံာ် ဒ်ခရံာ်အတၢ်သးခုကစီၣ်အတၢ်ဖံးတၢ်မၤလိၣ်ဘၣ်ပှၤအသိးန့ၣ်ဒီး ပကသ့ဒိးသူလီၤပသးအဂီၢ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် အဲန့ၣ် ဂီၤဖံးအီၣ်တၢ်အလီၢ် မ့ၢ်ယွၤစးထီၣ်အတၢ်အုၣ်က့ၤခီၣ်က့ၤအတၢ်ရဲၣ်တၢ်ကျဲၤအသီအံၤန့ၣ်လီၤ. And is where the new order of God's salvation begins. God's salvation new order. ကစၢ်ယွၤမၤတၢ်အုၣ်က့ၤခီၣ်က့ၤအကျဲ လၢကျဲအမံၤမံၤလီၤ. ခီဖျိလၢတၢ်လုၢ်တၢ်ပာ်, ဒီးခီဖျိလၢတၢ်သိၣ်တၢ်သီ, ဒီးခီဖျိလၢအခီပညီန့ၣ် တၢ်တိၢ်နီၣ်ဖံးဃာ် တၢ်မၤလိာ်သ့ၣ်တဖၣ်, ဒီးဒ်စီၤမိၤၡ့တၢ်သိၣ်တၢ်သီအသိး, တၢ်လုၢ်ထီၣ်ပာ်ထီၣ်တၢ်လၢတၢ်လုၢ်ဟံၣ်အညါပူၤ ဝံသ့ၣ်တဖၣ်အတၢ်စံးတၢ်ကတိၤ, ကစၢ်ယွၤမၤတၢ်အုၣ်က့ၤခီၣ်က့ၤ လၢကျဲအမံၤမံၤအမျိုးမျိုးလီၤ. ဒီးလၢခံကတၢၢ်န့ၣ် ကစၢ်ယွၤမၤက့ၤကျဲအသီ new order of God's salvation begins န့ၣ်န့ၣ် ကစၢ်ယွၤအတၢ်အုၣ်က့ၤခီၣ်က့ၤန့ၣ်န့ၣ် စးထီၣ်က့ၤဒၣ်အသးလၢကျီၢ်တဲကူအပူၤအံၤန့ၣ်လီၤ. ဘ့းသလ့ဃ့ၣ် မ့မ့ၢ်နာ်သက့ဝ့ၢ်လၢအဆံးဘၣ်ဆၣ်သနာ်က့အီၤန့ၣ်ဒီး ကစၢ်ယွၤအတၢ်ရဲၣ်တၢ်ကျဲၤဖးဒိၣ် လၢပကစၢ်သးဘိယ့ၣ်ၡူးခရံာ်ကဟဲအိၣ်ဖျဲၣ်ထီၣ် ဒီးကအုၣ်က့ၤခီၣ်က့ၤပှၤဟီၣ်ခိၣ်ဖိသ့ၣ်တဖၣ်န့ၣ်န့ၣ် စးထီၣ်ဒၣ်အသးလၢကျီၢ်အီၣ်ဆၣ်လီၢ် ဘ့းသလ့ဃ့ၣ်ကျီၢ်အီၣ်ဆၣ်အလီၢ်လီၤ. တစးထီၣ်ဝဲဒၣ်လၢဝ့ၢ်ယရူၤၡလ့ၣ်အနီၢ်ပူၤဘၣ်. တစးထီၣ်ဝဲဒၣ်လၢပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်အဟံၣ်ပူၤဘၣ်. တစးထီၣ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်အဟံၣ်ပူၤဘၣ်. စးထီၣ်ဒၣ်လၢဒၣ်ကျီၢ်အီၣ်ဆၣ်အလီၢ်တဲကူအပူၤအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူကမ့ၢ်ဒၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး new order of God's salvation ကစၢ်ယွၤအတၢ်အုၣ်က့ၤခီၣ်က့ၤအတၢ်ရဲၣ်တၢ်ကျဲၤအသီအသီသ့ၣ်တဖၣ် ပကဘၣ်မ့ၢ်ပှၤအသီအိၣ်ဒီးတၢ်ရဲၣ်တၢ်ကျဲၤအသီ လၢယွၤအတၢ်အုၣ်က့ၤခီၣ်က့ၤ လၢကဟဲတုၤအိၣ်ပှၤဟီၣ်ခိၣ်ဖိခဲလၢာ်သ့ၣ်တဖၣ်အဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤသၢဖျၢၣ်တဖျၢၣ်လီၤ. တၢ်ကတိၤလွံၢ်ဖျၢၣ်တဖျၢၣ်န့ၣ်န့ၣ် G လီၤ. ဂီၤဖံးအီၣ်တၢ်အလီၢ် မ့ၢ်တၢ်အခီၣ်တဃၣ် လၢတၢ်ကသ့ၣ်ညါယွၤအမ့ၢ်အတီအဂီၢ်န့ၣ်လီၤ. Manger, G, is the ground of understanding true God. နကသ့ၣ်ညါယွၤအမ့ၢ်အတီအဂီၢ်န့ၣ်န့ၣ် ပှၤဟဲ ပှၤကူၣ်ဘၣ်ကူၣ်သ့လၢမုၢ်ထီၣ်ဆၢန့ၣ် ဟဲဒီးချုးဝဲဒၣ်လၢစီၤပၤအနီၢ်ညါပူၤ, ဘၣ်ဆၣ်က့ယွၤအမ့ၢ်အတီန့ၣ်န့ၣ် အဝဲန့ၣ်န့ၣ် တအိၣ်ဖျါထီၣ်ဝဲဒၣ်လၢစီၤပၤအနီၢ်ညါပူၤဘၣ်. ယွၤအမ့ၢ်အတီန့ၣ်န့ၣ် တအိၣ်ဖျါထီၣ်ဝဲဒၣ်လၢတၢ်လီၢ်အဂုၤအဂၤ လၢတၢ်အလီၢ်ထီၣ်ထီ ဒီးအမံၤဟူသၣ်ဖျါတဖၣ်ဘၣ်. ယွၤအတၢ်အုၣ်က့ၤခီၣ်က့ၤန့ၣ်န့ၣ် အဝဲန့ၣ် grounded in the manger လီၤ. အဃိသတးန့ၣ်န့ၣ် is the ground of understanding true God. ပှၤမ့ၢ်အဲၣ်ဒိးသ့ၣ်ညါက့ၤကစၢ်ယွၤအမ့ၢ်အတီန့ၣ်န့ၣ် ပှၤသ့ထံၣ်န့ၢ်အီၤဒၣ်လၢဒၣ်ကျီၢ်အီၣ်ဆၣ်အလီၢ် လၢအခီပညီန့ၣ် အိၣ်ပှဲၤဒီးတၢ်ဆီၣ်လီၤသူၣ်ဆီၣ်လီၤသး, အိၣ်ပှဲၤဒီးတၢ်လီၢ်လၢပှၤကွၢ်ကပာ်ကွံာ်အီၤ, ပှၤတပာ်ဒိၣ်အီၤ, ပှၤတပာ်လုၢ်ပာ်ပှ့ၤအီၤ, တၢ်အလီၢ်ဖဲန့ၣ်န့ၣ်န့ၣ် အဝဲန့ၣ် ယွၤအတၢ်အုၣ်က့ၤခီၣ်က့ၤ အခီၣ်တဃၣ်အလီၢ်အံၤန့ၣ်လီၤ. ဒီးတၢ်ဂ့ၢ် အံလီၤ. အံအံၤန့ၣ်မ့ၢ်ဝဲဒၣ်ဂီၤဖံးအီၣ်တၢ်အလီၢ်, မ့ၢ်တၢ်ပာ်ထီၣ်ယွၤ လၢလီၢ်ပစိာ်အဖီခိၣ်ဒ်စီၤပၤအသိးအံၤန့ၣ်လီၤ. Manger E is the enthronement of Christ as King. အဝဲန့ၣ်န့ၣ် ဂီၤဖံး ကစၢ်သးဘိယ့ၣ်ၡူးခရံာ်ဒ်အမ့ၢ်စီၤပၤအသိးန့ၣ်န့ၣ် ပှၤတပာ်ထီၣ်အီၤလၢနီပူၤဘၣ်. မ့မ့ၢ်တခီန့ၣ် ပှၤပာ်ထီၣ်အီၤလၢဂီၤဖံးအီၣ်တၢ်အလီၢ်အပူၤအံၤန့ၣ်လီၤ. ဝံယၡါယၤအဆၢဒိၣ် 6 အပူၤန့ၣ် ပာ်ဖျါထီၣ်ဒၣ် ဝံယၡါယၤထံၣ်ဘၣ်ယွၤဆ့ၣ်နီၤလၢအလီၢ်ပစိာ်အဖီခိၣ်, ဒီးအဆ့ဖးထီအခီၣ်ထံးန့ၣ် ပှဲၤအနုၢ်ဧိၤစီၤဧိၤပူၤလီၤ. ပာ်ဖျါထီၣ်ဝဲဒၣ်ယွၤအတၢ်စီတၢ်ဆှံ, တၢ်သုးမုၢ်ဂီၢ်မုၢ်ယွၤ, ဟီၣ်ခိၣ်ဒီဘ့ၣ်ညါပှဲၤဒီးယွၤအလၤကပီၤလီၤ. အဝဲအံၤန့ၣ်န့ၣ် ယွၤဆ့ၣ်နီၤအိၣ်လၢအလီၢ်ပစိာ်, ဒီးဝံထံၣ်ဝဲ ဒ်အမ့ၢ်ယွၤလၢအပှဲၤဒီးတၢ်စိတၢ်ကမီၤလီၤ. ခရံာ်အိၣ်ဖျဲၣ်အဆၢကတီၢ်န့ၣ်န့ၣ် ပာ်ဖျါထီၣ်ဂီၤဖံးအီၣ်တၢ်အလီၢ် ဒ်အမ့ၢ် အခီပညီန့ၣ် ကစၢ်သးဘိယ့ၣ်ၡူးခရံာ်အလီၢ်ပစိာ်, အဝဲန့ၣ် ကစၢ်သးဘိယ့ၣ်ၡူးခရံာ်အလီၢ်ပစိာ် လၢမံလီၤဝဲလၢလီၢ်ပစိာ်အံၤအဖီခိၣ်န့ၣ်လီၤ. ဂီၤဖံးအီၣ်တၢ်အလီၢ် ပာ်ထီၣ်စီၤပၤအံၤ လၢစီၤပၤအလီၢ် ဒ်အဝဲမၤဝဲသ့အသိးန့ၣ်လီၤ. တၢ်ကယၢကယၢ, တၢ်ကပြုၢ်ကပြီၤ, တၢ်လီၤတိၢ်လီၤဆီတအိၣ်နီတမံၤဘၣ်. တၢ်လၢအလီၤတိၢ်လီၤဆီန့ၣ်အိၣ်ဒၣ် ပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ လၢအမ့ၢ်ဝဲဒၣ် အခီပညီန့ၣ် မူခိၣ်ဟီၣ်ခိၣ်အစီၤပၤအံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်မၤလိလၢပဂီၢ်န့ၣ် ပကမ့ၢ်ဂီၤဖံးအီၣ်တၢ်အလီၢ် လၢအပာ်ထီၣ်ပကစၢ်သးဘိယ့ၣ်ၡူးခရံာ်လၢစီၤပၤ, မ့ၢ်တအိၣ်ဒီးအလၤအကပီၤအစိအကမီၤဘၣ်ဆၣ် ခရံာ်န့ၣ်န့ၣ်မ့ၢ်လံစီၤပၤလံ. လၢတၢ်န့ၣ်အဃိသတးဒီး လၢတၢ်ဆီၣ်လီၤသူၣ်ဆီၣ်လီၤသးအပူၤန့ၣ်ဒီး ပကပာ်ထီၣ်ထီပကစၢ်သးဘိယ့ၣ်ၡူးခရံာ် ဒ်အမ့ၢ်စီၤပၤအသိးအံၤန့ၣ်လီၤ. ဒီးတၢ်မၤလိဃုမံၤတမံၤအံၤန့ၣ်န့ၣ် R လီၤ. R အံၤန့ၣ်န့ၣ်မ့ၢ်ဝဲဒၣ် ဂီၤဖံးအီၣ်တၢ်အလီၢ် မ့ၢ်တၢ်သးခု လၢတၢ်ရၤလီၤယ့ၣ်ၡူးခရံာ်အတၢ်သးခုကစီၣ်အဂီၢ်အံၤန့ၣ်လီၤ. Manger R is rejoicing in proclaiming Jesus Christ လီၤ. အဝဲသ့ၣ်တဖၣ်န့ၣ် ဟဲတုၤဝဲဒၣ်လၢဂီၤဖံးအီၣ်တၢ်အလီၢ်, ဒီးထံၣ်ဘၣ်ဖိသၣ်ယ့ၣ်ၡူးခရံာ် ဘၣ်ဘိၣ်ဘံဃာ်အသး, ဒီးမံလီၤဝဲဒၣ်န့ၣ်န့ၣ် အဝဲသ့ၣ်ပှဲၤဒီးတၢ်သူၣ်ခုသးခုလီၤ. လၢအပှဲၤဒီးတၢ်သူၣ်ခုသးခုညါပူၤန့ၣ်န့ၣ် အဝဲသ့ၣ်လဲၤဒီးစံးဘၣ်တဲဘၣ် ပှၤခဲလၢာ်လၢ ပှၤအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ထီၣ်လံလၢပဂီၢ်လံန့ၣ်လီၤ. အဃိသတးန့ၣ်ဒီး ပကဘၣ်မ့ၢ်ဂီၤဖံးအီၣ်တၢ်အလီၢ် လၢပှၤဟဲထံၣ်ဘၣ်ပကစၢ်သးဘိယ့ၣ်ၡူးခရံာ်, ဒီးပှၤအသးကပှဲၤဒီးတၢ်သူၣ်ခုသးခု သူၣ်ဖှံသးညီ သူၣ်ပိၢ်သးဝး, ဒီးဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ဒီးတၢ်လၢအဒိးန့ၢ်ဘၣ်ဝဲန့ၣ် တစံၣ်တဲၤတဲလီၤ ဒီးတတဲဖျါဝဲဒီးအိၣ်တသ့ဘၣ်ဒီး က့ၤဒီးစံၣ်တဲၤတဲလီၤတဲဖျါခရံာ်အတၢ်အုၣ်က့ၤခီၣ်က့ၤအကစီၣ်အံၤန့ၣ်လီၤ. လၢတၢ်န့ၣ်အဃိသတးဒီး မုၢ်တနံၤအံၤ ခရံာ်အိၣ်ဖျဲၣ်တၢ်ကစီၣ်န့ၣ်န့ၣ် မ့ၢ်ဒၣ်ပကမ့ၢ်ဂီၤဖံးအီၣ်တၢ်အလီၢ်, အီၣ်ဆၣ်အလီၢ် လၢအတူၢ်လိာ်ပကစၢ်သးဘိယ့ၣ်ၡူးခရံာ်ဒ်အမ့ၢ်စီၤပၤအသိး, လၢအတုၤအကဲထီၣ်တၢ်အပနီၣ် mark of Christ's birth ခရံာ်အိၣ်ဖျဲၣ်ထီၣ် ဒီးပကဲထီၣ်က့ၤတၢ်သူၣ်ခုသးခု လၢပှၤအါဒံအါဂၤအဂီၢ်အံၤန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပစံးဘျုးက့ၤနၤလီၤ. ခရံာ်အိၣ်ဖျဲၣ်အကတီၢ် ပထံၣ်ဘၣ်ဆၣ်လၢမူခိၣ်လီၤ. ပသ့ၣ်ညါဘၣ် ဝ့ၢ်ယရူၤၡလ့ၣ် စီၤပၤဟ့ရိာ်အိၣ်တၢ်အလီၢ်လီၤ. ပသ့ၣ်ညါဘၣ်ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဒီးဘူၣ်ဘျီၣ်သ့ၣ်တဖၣ် လၢကတူၢ်လိာ်ပှၤသမံသ့ၣ်တဖၣ်အဂီၢ်လီၤ. ဘၣ်ဆၣ်က့န့ၣ်ဒီး တၢ်လုၢ်ဒိၣ်ပှ့ၤဒိၣ်ကတၢၢ် လၢပကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်အကတီၢ်အံၤန့ၣ် မ့ၢ်ဒၣ်ကျိာ်အီၣ်ဆၣ်အလီၢ်တဲကူပူၤလီၤ. လၢတၢ်န့ၣ်အဃိသတး ကစၢ်ယွၤဧၢ, ဆိၣ်ဂ့ၤက့ၤပှၤ မၤစၢၤက့ၤပှၤ ဒ်သိးဒီးပကမ့ၢ်ကျိာ်အီၣ်ဆၣ်အလီၢ်တဲကူ လၢခရံာ်အိၣ်ဖျဲၣ်အဆၢကတီၢ် ဒီးပတၢ်မ့ၢ်ခရံာ်ဖိတစိၤပသးဒၣ်ဝဲအဆၢကတီၢ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်.